ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ, ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤအတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤ ယသးအိၣ်ဟဲတဲဒုးနၢ်ဟူဘၣ်ဝဲဒၣ်ကမျၢၢ် ပှၤလၢဒိကနၣ်ယတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအကဒိကနၣ်ယတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဂ့ၢ်သၢခါဖိ, ယတၢ်ကစီၣ်အခိၣ်တီအံၤန့ၣ် ယပာ်လီၤဝဲဒၣ်လၢ တၢ်ကိၢ်တၢ်ဂီၤဘၣ် NCA ခိၣ်နၢ်သ့ၣ်တဖၣ်လံ. ယတၢ်ဂ့ၢ်အခိၣ်တီန့ၣ် ယပာ်လီၤဝဲဒၣ်ဒ်န့ၣ်, တချုးလၢယလဲၤလၢတၢ်တဲဘၣ်ဃးဒီးတၢ်ဂ့ၢ်တၢ်ကျိၤဒံးဘၣ်ဒီး, ယသးအိၣ်ဃ့ကညးဘၣ် ယတံၤဖိသကိးဖိ ပုၢ်ဖိဝဲၢ်ဖိ မိၢ်ပၢ်ဖံဖု သ့ၣ်တဖၣ်လၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် ယဃ့ဝံသးစူၤဘၣ်သုလၢ သုကကွၢ်စၢၤဘၣ်ယတၢ်ကစီၣ်အံၤ, ဒီးသုက ကိး like စၢၤယၤ, ကိး share စၢၤယၤ, ဒီးကိး subscribe စၢၤယၤ. ဘၣ်မနုၤအဃိလဲၣ်န့ၣ်, အဝဲဒၣ် ယမၢဝဲဒၣ်ယတၢ်အိၣ်ဖှိၣ်သရၣ်စၢၤ, ယသရၣ်စၢၤ, အဝဲဒၣ်စးထီၣ်န့ၢ်ယၤလၢ YouTube လၢဒ်သိးဒီးယကန့ၢ်ဘၣ်စ့လၢ YouTube န့ၣ်, အဝဲ ယစးထီၣ်ဖျိလံ, အဝဲ YouTube ခီဒုးလီၤန့ၢ်ယၤစ့လံ, နာ်က့အိၣ်ဒံးဒီးလၢကဘၣ်နုာ်လီၤက့ၤလၢဘၣ်ပူၤလီၤ. လၢတၢ်န့ၣ်အဃိဒီး ယဃ့ဝံသးစူၤဘၣ် ပုၢ်ဖိဝဲၢ်ဖိ တံၤဖိသကိးဖိ မိၢ်ပၢ်ဖံဖု လၢအကွၢ်ဘၣ် ယတၢ်ကစီၣ်သ့ၣ်တဖၣ်အံၤဒီး သုကကိး like ကိး share subscribe စၢၤဘၣ်ယၤ မ့ၢ်တၢ်ဃ့ဝံသးစူၤဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် တၢ်ဂ့ၢ်တၢ်ကျိၤလၢယကတဲခီန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီး အဝဲ ပယီၤသုးမီၤစိရိၤ မ့ၢ်အီၤလဲၣ်ကွဲးဃ့သကွံာ်ကညးထီၣ်ဝဲဒၣ်လၢ KNU ခိၣ်ပဖုမူထူစ့ဖိဒီး KNLA အသုးရိၣ်မဲခိၣ်ကျၢၢ်တၢ ပဖုကၠီၣ်နံၣ်အအိၣ်လၢ ကတဲဘၣ်အဖိအလံၤလၢတၢ်ဖီလာ်သ့ၣ်တဖၣ်လၢ ကပာ်ပတုာ်ကွံာ်တၢ်ဒုးတၢ်ယၤ, တၢ်တၢတခါ, တၢ်ခံခါတခါခီန့ၣ် ကီၢ်သူလ့ၤသုးမုၢ်ဒိၣ်ဃုထၢထီၣ်က့ၤ အပဒိၣ် ဒီးဆီလီၤပာ်လီၤက့ၤဝဲဒၣ် သုးမုၢ်သံၣ်ဘိအခိၣ်အနၢ်ဒီးပဒိၣ်ပပှၢ်ဒီးတၢ်ပၢတၢ်ပြး ပၢပြးခိၣ်နၢ် ဒီးယၤခိၣ်နၢ်သ့ၣ်တဖၣ်ဝံၤလံ. ဒီးတၢ်သၢခါတခါခီန့ၣ် ဘၣ်ထွဲဘၣ်ဃးလိာ်သးဒီး ပပှၤကလုာ်အတၢ်ဘၣ်ဂ့ၢ်ဂီၢ်, ပကွဲမုာ်ဘၣ်ဒၣ်က့ၤပပှၤကလုာ်လၢကဟဲက့ၤပာ်ဖှိၣ်ထီၣ်က့ၤသးတပူၤဃီ, တၢ်သၢခါ, ကဲခဲခဲန့ၣ် ပကလဲၤဆိလၢတၢ်တၢတခါ, တၢ်တၢတခါလၢအဘၣ်ထွဲဘၣ်ဃးလိာ်သးဒီး ပယီၤသုးမီၤစိရိၤ မ့ၢ်အီၤလဲၣ် ဃ့ထီၣ်ဝဲဒၣ်ဘၣ်ဃးလိာ်သးဒီး တၢ်ကပာ်ပတုာ်က့ၤဝဲဒၣ် တၢ်ဒုးတၢ်ယၤလၢအအိၣ်ထီၣ်လၢကညီကီၢ်စဲၣ်ပူၤသ့ၣ်တဖၣ်န့ၣ်, တၢ်ဂ့ၢ်တခါအံၤန့ၣ် ပမ့ၢ်ဘၣ်အိၣ်လၢပဖုမူထူစ့ဖိအလီၢ်မ့ၢ်ဂ့ၤ, ပမ့ၢ်ဘၣ်အိၣ်လၢပဖုကၠီၣ်နံၣ်အလီၢ်မ့ၢ်ဂ့ၤ, တဲဝဲလိၤလိၤဃီန့ၣ် ပမ့ၢ်ဘၣ်အိၣ်လၢပှၤလၢအမၤခူသူၣ်မၤခူလ့ၣ်တၢ်သ့ၣ်တဖၣ်အလီၢ်ဃီဒီး ကဲထီၣ်တၢ်ကိၢ်တၢ်ဂီၤဖးဒိၣ်မး. ဘၣ်မနုၤအဃိလဲၣ်န့ၣ်, တၢ်ဂ့ၢ်တၢ်ကျိၤဒ်အံၤန့ၣ် ယဆိကမိၣ်န့ၣ် လၢတၢ်စးထီၣ်အသးသီသီခါန့ၣ် ခိၣ်နၢ်သ့ၣ်တဖၣ်အံၤန့ၣ် တနီၣ်ပာ်သူၣ်ပာ်သးဘၣ် လၢတၢ်ကပိာ်ထွဲထီၣ်က့ၤအခံဒ်အံၤန့ၣ်, ယဆိကမိၣ်န့ၣ် အဝဲသ့ၣ်တနီၣ်ပာ်သူၣ်ပာ်သးဘၣ်. နာ်က့တုၤမ့ၢ်အဝဲသ့ၣ် မၤတ့ၢ်လံမနုၤလဲၣ်ဒီး အၢၣ်လီၤတ့ၢ်လံမနုၤလဲၣ်ဒီး စဲလီၤတ့ၢ်လံမနုၤလဲၣ်ဝံၤအလီၢ်ခံဃီဒီး တၢ်ကီတၢ်ခဲတၢ်ဂ့ၢ်ကီဒ်အံၤ ဟဲပၢၢ်ထီၣ်ဒၣ်က့ၤလၢခံဃီဒီး ယနာ်လၢအဝဲသ့ၣ်ကအိၣ်ဒၣ်က့ၤဒီးတၢ်ကိၢ်တၢ်ဂီၤ. ယမ့ၢ်ဘၣ်အိၣ်လၢဖုမူထူအလီၢ်မ့ၢ်ဂ့ၤ, ယမ့ၢ်ဘၣ်အိၣ်လၢဖုကၠီၣ်နံၣ်အလီၢ်မ့ၢ်ဂ့ၤဒီး တၢ်ကိၢ်တၢ်ဂီၤဘၣ်ယၤဒၣ်ခီ ဘၣ်မနုၤအဃိလၢတၢ်ကိၢ်တၢ်ဂီၤဘၣ်ယၤလဲၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤန့ၣ် အဝဲသ့ၣ်အတၢ်ရဲၣ်တၢ်ကျဲၤမၤသကိးတၢ်ဒီးဒုၣ်ဒါ ဖီၣ်လီၤစု ရဲၣ်ကျဲၤခူသူၣ်တၢ် အၢၣ်လီၤတူၢ်လီၤခူသူၣ်လိာ်သး လၢကမၤမနုၤလဲၣ် ကဆီလီၤခူဆီလီၤဝ့ၢ် ကအိးဒီးစံးဝါယံမုၢ်ကျိၤဝဲၤကွာ် ကအိးဒီး company နၤနဘၣ်မူဘၣ်ဒါဒီးမနုၤတခါလဲၣ်, နၤနဘၣ်ဟံးမူဒါဒီးအဝဲဝဲၤကျိၤဖဲလဲၣ်တကျိၤလဲၣ် ဝဲၤဒ့ဖဲလဲၣ်တဒ့လဲၣ်, ဒီးကျိၣ်စ့တၢ်ဟဲနုာ်လီၤန့ၣ် နကဘၣ်ဟံးမူဒါနဲ နကြၢးဒိးန့ၢ်ဘၣ်ဆံးအါလဲၣ် ယကြၢးဒိးန့ၢ်ဘၣ်ဆံးအါလဲၣ်, တၢ်သ့ၣ်တဖၣ်ဝဲန့ၣ်န့ၣ် တုၤမ့ၢ်တၢ်ဂ့ၢ်ကီဟဲပၢၢ်ထီၣ်က့ၤအသးလၢ တၢ်ဒုးတၢ်ယၤအိၣ်ထီၣ်ကဒါက့ၤလၢကညီကီၢ်စဲၣ်ပူၤ ကီၢ်သူလ့ၤဟီၣ်ကဝီၤပူၤ, တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ, တုၤမ့ၢ်ပှၤလၢပကဲထီၣ် တုၤမ့ၢ်အဝဲန့ၣ် ပှၤလၢကဲပတံၤပသကိး, ပှၤလၢပအၢၣ်လီၤတူၢ်လီၤတ့ၢ်လံတၢ်ဒီးအီၤ, ပှၤလၢပဖီၣ်လီၤစုဒီးအီၤ, ပှၤလၢပစဲ ပဆဲးလီၤတ့ၢ်လံစုမုၢ်ကျၢၢ်ဒီးအီၤ, မ့ၢ်ဃ့သကွံာ်ကညးထီၣ်က့ၤပှၤတၢ်ဒ်အံၤန့ၣ် တၢ်ကိၢ်တၢ်ဂီၤကဘၣ်ပှၤဒါခီ, ဘၣ်မနုၤအဃိလၢတၢ်ကိၢ်တၢ်ဂီၤဘၣ်ပှၤလဲၣ်န့ၣ်, ဘၣ်မနုၤအဃိလၢတၢ်မ့ၢ်အဒိမ့မ့ၢ်ဘၣ်ဖုးယၤန့ၣ်, ဘၣ်မနုၤအဃိလၢတၢ်ကိၢ်တၢ်ဂီၤန့ၣ် ဘၣ်ယၤလဲၣ်န့ၣ်, ကွၢ်က့ၤလံတကပၤဒီး မ့ၢ်ဒၣ်ယတံၤယသကိးလၢယမၤသကိးတၢ်ဒီးအီၤလၢယအၢၣ်လီၤ တူၢ်လိာ်ဘၣ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့ မ့ၢ်တၢ်တမံၤဃီဒီးယၤ, ယဒုၣ်ယဒါနာ်က့ ကဲထီၣ်က့ၤလၢယတံၤသကိး လၢပကဖဲအီၤမၤအီၤလုၢ်အီၤသးသမူ, ပကမၤအီၤမုၢ်ကျိၤဝဲၤကွာ်ဒ်သိးသိး, ကွၢ်က့ၤလံတကပၤဒီး ယပှၤကလုာ် ကီၢ်သူလ့ၤဒီတဘ့ၣ်ညါ, ယပှၤကလုာ်ဒီတကလုာ်ညါ, ယမ့ၢ်အၢၣ်လီၤတူၢ်လိာ်ဘၣ်ဖုးပယီၤသုးမီၤစိရိၤအတၢ်ဃ့ထီၣ်ဝဲအံၤန့ၣ်, ယပှၤကလုာ်သ့ၣ်တဖၣ်န့ၣ် ကွၢ်ယၤဆၢလ့ၢ်ကလး, ယပှၤကလုာ်သ့ၣ်တဖၣ်န့ၣ် ကွၢ်ယၤဆၢတ့ကလး, ယကဘၣ်မၤအီၤဒ်လဲၣ်န့ၣ် ယကဘၣ်အၢၣ်လီၤလၢ မ့ၢ်ယကအၢၣ်လီၤတူၢ်လိာ်နၤလီၤ. နတၢ်ဃ့ထီၣ်ဝဲန့ၣ် ယအၢၣ်လီၤတူၢ်လိာ်နၤလၢယကမၤလၢပှဲၤလီၤန့ၣ်, အကဲထီၣ်တၢ်ကီလၢယဂီၢ်, ဒီးယက့ၤကွၢ်က့ၤတကပၤ ယမ့ၢ်အၢၣ်လီၤတူၢ်လိာ်အီၤဒီး အကဲထီၣ်ဒၣ်က့ၤတၢ်ကီတၢ်ခဲလၢယပှၤကလုာ်တပၤအဂီၢ်, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ခီန့ၣ် အဝဲသ့ၣ်ကဘၣ်ကျဲၤဝဲဒၣ်လၢ သ့သ့ဘၣ်ဘၣ်တခါခါဒၣ်ခီ လၢတၢ်ဂ့ၢ်တခါဝံၤအဖီခိၣ်န့ၣ်, တၢ်လၢယအဲၣ်ဒိးတဲခီန့ၣ်န့ၣ်, မ့ၢ်အၢၣ်လီၤတူၢ်လိာ်ဝဲမ့ၢ်ဂ့ၤ, မ့ၢ်အၢၣ်လီၤတူၢ်လိာ်ဝဲဒၣ်လၢမ့ၢ် ယကကျဲၤယကတဲဘၣ်န့ၢ်က့ၤနၤသုးဖိသံၣ်ဖိလၢတၢ်ဖီလာ်သ့ၣ်တဖၣ်လီၤခီန့ၣ်န့ၣ်, ယနာ်လၢသုးဖိသံၣ်ဖိလၢတၢ်ဖီလာ်သ့ၣ်တဖၣ်လၢအဒုးအိၣ်ထီၣ်တ့ၢ်လံတၢ်ဒုးတၢ်ယၤသ့ၣ်တဖၣ်န့ၣ်, တမ့ၢ်လၢအကတူၢ်လိာ်ဝဲဘၣ်, တမ့ၢ်လၢတူၢ်လိာ်ဝဲကသ့ကသ့ဘၣ်. ဘၣ်မနုၤအဃိလၢတူၢ်လိာ်ဝဲသ့ၣ်တသ့ဘၣ်လဲၣ်န့ၣ်, မ့ၢ်အၢၣ်လီၤတူၢ်လိာ်ဝဲဒၣ် သုးမီၤစိရိၤအတၢ်ဃ့ထီၣ်ဒီး ပခိၣ်ပနၢ်ဖုမူထူစ့ဖိဒီးဖုကၠီနံၣ် သုးမီၤစိရိၤအတၢ်ဃ့ထီၣ်ဝဲအံၤန့ၣ်, တၢ်ဒုးတၢ်ယၤလၢ ကီၢ်သူလ့ၤသုးမုၢ်ဒိၣ်ဒုးအိၣ်ထီၣ်မ့ၢ်ဂ့ၤ, KNDO ဒုးအိၣ်ထီၣ်မ့ၢ်ဂ့ၤ, KNLA ဒုးတ့ၢ်လံသ့ၣ်တဖၣ်န့ၣ် အခီပညီမ့ၢ်မနုၤလဲၣ်. တၢ်လီၤတြူလီၤပျ့ၤ တၢ်လီၤဆူလီၤပျ့ၤလၢ ပှၤကညီဘၣ်လုၢ်ထီၣ်ကွံာ်အသးသမူသ့ၣ်တဖၣ်န့ၣ် အခီပညီမ့ၢ်မနုၤလဲၣ်. ဟံၣ်ဧိၤဃီဧိၤမ့ၣ်အူဖးဆါ တၢ်လီၢ်တၢ်ကျဲလၢပယီၤသုးမီၤစိရိၤဟဲတ့ၢ်လီၤမၤဟးဂီၤဝဲဒီး ကဘီယူၤဒုးသုးသ့ၣ်တဖၣ်န့ၣ် အခီပညီမ့ၢ်မနုၤလဲၣ်. ယနာ်လၢပယီၤသုးမ့ၢ်ဃ့ထီၣ်ဒၣ်လဲာ်န့ၣ် ပဖုမူထူဒီးပဖုကၠီနံၣ်ဒုး ယနာ်လၢ ဟ့ၣ်ဝဲတၢ်ပျဲတသ့ဘၣ်. မ့ၢ်ဟ့ၣ်ဝဲတၢ်ပျဲဒၣ်လဲာ်န့ၣ် သုးမုၢ်ဒိၣ်လၢအမ့ၢ်ဝဲဒၣ် KTLA တကပၤမ့ၢ်ဂ့ၤ, KNDO တကပၤမ့ၢ်ဂ့ၤ, KNLA တကပၤမ့ၢ်ဂ့ၤ, ဒီးလၢပ DKBA တကပၤအဒိဒ်သိးဒီး သုးခိၣ်ရွှေဝါမ့ၢ်ဂ့ၤ, ဒီးပသုးခိၣ်အ့ဝါမ့ၢ်ဂ့ၤန့ၣ် ယနာ်လၢတူၢ်လိာ်ဝဲသ့ၣ်တသ့ဘၣ်. လၢတၢ်ဂ့ၢ်ဝဲန့ၣ်အဃိဒီး တၢ်ဂ့ၢ်တခါလၢယတဲခဲခဲအံၤန့ၣ် ယပာ်အခိၣ်တီလၢ တၢ်ကိၢ်တၢ်ဂီၤဘၣ်ဝဲဒၣ် NCA အခိၣ်အနၢ်သ့ၣ်တဖၣ်လံ. ဒီးခဲခဲအံၤန့ၣ် ပကလဲၤကဒီးလၢတၢ်ဂ့ၢ်ခံခါတခါ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဖုမူထူစ့ဖိဒီးပဖုကွဲၤထူဝ့ဒီးဖုကၠီနံၣ် ဒီး ဘၣ်ဃးလၢ KNU အခိၣ်အနၢ်တကပၤမ့ၢ်ဂ့ၤ, ဘၣ်ဃးလၢ KNLA အခိၣ်အနၢ်တကပၤမ့ၢ်ဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်အၢၣ်လီၤတူၢ်လိာ်ဝဲဘၣ်ဆၣ်သနာ်က့န့ၣ် မ့မ့ၢ်လၢ KTLA ကီၢ်သူလ့ၤအပဒိၣ်ဒီးကီၢ်သူလ့ၤအသုးမုၢ်ဒိၣ်ဒုးလ့ၤတက့ၢ်န့ၣ် အၢၣ်လီၤတူၢ်လိာ်ဝဲသ့ၣ်တသ့ဘၣ်. ကီၢ်သူလ့ၤသုးမုၢ်ဒိၣ် KTLA အတၢ်မၤအိၣ်ဒီး KTLA အတၢ်ကမၤဒၣ်အတၢ်လီၤ. လၢတၢ်န့ၣ်အဃိန့ၣ် လၢတၢ်န့ၣ်အဃိဒီး ကယဲၢ်မ့ၢ်ပှၤလၢ အလီၤကီဘၣ်က့ၤကညီအကီၢ်, လီၤကီဘၣ်က့ၤကညီအတၢ်သဘျ့, လီၤကီဘၣ်က့ၤကညီအတၢ်ခွဲးတၢ်ယာ်, ပှၤလၢတအဲၣ်ဒိးဝဲဒၣ်လၢကညီဖိအံၤ ကလဲၤတုၤလၢပၠးဒၣ်တၢ်ကွၢ်ကီအလီၢ်ဘၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤသးဒီးကီၢ်သူလ့ၤသုးမုၢ်ဒိၣ် KTLA န့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးယတၢ်ကတိၤကွဲမုာ်န့ၣ်လီၤ. ခဲခဲအံၤန့ၣ် ပဆီအါထီၣ်သုးရ့ၣ်ကွ့ၢ်ကွ့ၢ်လီၤ, ပဆီအါထီၣ်သုးဒ့ကွ့ၢ်ကွ့ၢ်လီၤ. ကယဲၢ်ပှၤလၢအမ့ၢ်သူၣ်ကဲသးကဲဒီး အသးကဲဒီးအပှၤကလုာ်တၢ်ဖံးတၢ်မၤဒီး မ့ၢ်အဲၣ်ဒိးမၤတၢ်လၢအပှၤကလုာ်အဂီၢ်န့ၣ် တဖီၣ်ဒီးကျိဒီးနုာ်လီၤလၢတၢ်ဒုးပျီလၢတၢ်မဲာ်ညါဘၣ်နာ်က့, လၢတၢ်ပၢဆှၢအတၢ်ဖံးတၢ်မၤ လၢထံကီၢ်ဒီးပပှၤကလုာ်အဂီၢ်န့ၣ် တၢ်လၢပမၤသ့န့ၣ်အိၣ်ဒီဒူၣ်လီၤ. ပပာ်ဖှိၣ်ထီၣ်ပသးလၢခံဂၤသၢဂၤလွံၢ်ဂၤယဲၢ်ဂၤအဂၤ 10, ပဃုထၢတၢ်မၤစၢၤ လၢန့ၣ် 10 လၢအံၤ 10 လၢန့ၣ် လွံၢ်ဘးယဲၢ်ဘးလၢအံၤ ခံဘးသၢဘး ပပာ်ဖှိၣ်ထီၣ်သး န့ၢ်ဝဲဒၣ်ဟုတထၢၣ်အဂီၢ်မ့ၢ်ဂ့ၤ, န့ၢ်ဝဲဒၣ်ကသံၣ်တအီအဂီၢ်မ့ၢ်ဂ့ၤ, န့ၢ်ဝဲဒၣ်ကသူတပၢၤအဂီၢ်မ့ၢ်ဂ့ၤန့ၣ် ပမၤသ့လီၤ. လၢတၢ်န့ၣ်အဃိဒီးကယဲၢ်မ့ၢ်ပှၤလၢ အမ့ၢ်အဲၣ်ဒိးမၤတၢ်လၢအပှၤကလုာ်အဂီၢ်န့ၣ် အဲၣ်ဒိးတီခိၣ်ရိၣ်မဲလၢသုးဒ့ခိၣ်ဧါ, အဲၣ်ဒိးတီခိၣ်ရိၣ်မဲလၢသုးရ့ၣ်ခိၣ်ဧါ, အဲၣ်ဒိးတီခိၣ်ရိၣ်မဲလၢသုးဆှ့ခိၣ်ဧါ, သုးယဲၢ်ခိၣ်ဧါ, ဆဲးကျၢဆဲးကျိးဒီးပှၤ, ပကဖီၣ်လီၤစုမၤသကိး. ခဲခဲအံၤန့ၣ် ပဆီအါလၢပသုးရ့ၣ်ကွ့ၢ်ကွ့ၢ် ဒီးပဆီအါလၢပသုးဒ့သ့ၣ်တဖၣ်ကွ့ၢ်ကွ့ၢ်လီၤ. လၢတၢ်န့ၣ်အဃိဒီး လ့ၤတက့ၤမ့ၢ်ဘၣ်ဃးဒီး ပယီၤသုးမီၤစိရိၤဃ့ထီၣ်ဝဲဒၣ်လၢ တၢ်ကဘၣ်ပတုာ်ကွံာ်တၢ်ဒုးတၢ်ယၤလၢကီၢ်သူလ့ၤကညီကီၢ်စဲၣ်ပူၤလီၤန့ၣ် လ့ၤတက့ၤမ့မ့ၢ် KTLA န့ၣ် ပတူၢ်လိာ်တသ့ဘၣ်. ဒီးခံခါတခါ, ဒီးတၢ်သၢခါတခါခီန့ၣ် ဘၣ်ဃးဒီးပပှၤကလုာ်အတၢ်ဘၣ်ဂ့ၢ်ဂီၢ်လီၤဆီဆီဒၣ်လၢသုးက့လွံၢ်တကပၤ တၢ်ဘၣ်ဂ့ၢ်ဂီၢ်လၢအအိၣ်ထီၣ်ဝဲဒၣ်လၢသုးက့လွံၢ်လၢ KNLA, KNU, KNLA ဒီး KTLA အဘၢၣ်စၢၤန့ၣ် တမ့ၢ်တၢ်နီတမံၤဘၣ်, တၢ်ညီညီဖိလီၤ. မ့ၢ်ဒၣ်ခိၣ်နၢ်သ့ၣ်တဖၣ်လၢ အအဲၣ်ဘၢအပှၤကလုာ်, မ့ၢ်ဒၣ်ခိၣ်နၢ်သ့ၣ်တဖၣ်လၢအဆါလီၤကွံာ်အပှၤကလုာ်, မ့ၢ်ဒၣ်ခိၣ်နၢ်သ့ၣ်တဖၣ်လၢအဆါလီၤကွံာ် အသုးရ့ၣ်အသုးက့သ့ၣ်တဖၣ်အတၢ်ဖံးတၢ်မၤလီၤ. လၢတၢ်န့ၣ်အဃိဒီး ကယဲၢ်မ့ၢ်ပှၤလၢမ့ၢ်ပိာ်ခိၣ်နၢ်သ့ၣ်တဖၣ်န့ၣ် အခံန့ၣ် တၢ်ဘၣ်ဂ့ၢ်ဂီၢ်အိၣ်ထီၣ်ဝဲဒၣ် KTLA ပှၤလၢအမ့ၢ်နၢ်ပၢၢ်တၢ်န့ၣ် တၢ်တခါဝဲညီညီဖိလီၤ. ယမၤတၢ်ဝဲအံၤန့ၣ် ယပိာ်ပှၤခံ ယပိာ်ပှၤခိၣ်နၢ်သ့ၣ်တဖၣ်အံၤအခံဝဲန့ၣ် မ့ၢ်ကျဲလၢအဘၣ်စ့ၢ်ကီးဧါ, ယကဘၣ်ကွၢ်ထံကွၢ်ဆးတၢ်. တုၤမ့ၢ်ယကွၢ်ထံကွၢ်ဆးဒီး ယထံၣ်န့ၣ်လၢကျဲတဘိတမ့ၢ်ကျဲလၢအဘၣ်ဘၣ်န့ၣ် ထုးဖးထီၣ်ကွံာ်သးကယီကယီဒီး ဟဲက့ၤပာ်ဖှိၣ်မၤသကိးက့ၤဒီး KTLA န့ၣ် တၢ်ဂ့ၢ်ကီတအိၣ်ဘၣ်. ခိၣ်နၢ်လၢအဆါလီၤကွံာ်အပှၤကလုာ်သ့ၣ်တဖၣ်န့ၣ်က့ လဲၤဝဲဆူညါတန့ၢ်ဘၣ်. အိၣ်ဒီးကဘၣ်ပိာ်ပယီၤခံဒီးကဲထီၣ်ပယီၤအပှၤလီၤ. လၢတၢ်န့ၣ်အဃိန့ၣ် ပှၤလၢအတၢ်ဖီလာ် ပှၤလၢအပိာ်ခိၣ်နၢ်သ့ၣ်တဖၣ်န့ၣ် အခံန့ၣ် ပတအဲၣ်ဒိးလၢကဲထီၣ်ပယီၤဒုၣ်ဒါအပှၤဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ပမ့ၢ်ဘၣ်ကွၢ်န့ၣ် သုးက့လွံၢ်ဟီၣ်ကဝီၤပူၤ ပှၤလၢယသ့ၣ်ညါအိၣ်ဒီဒူၣ် သုးခိၣ်ဘံဝ့ ကးတၢ်ဖဲဒၣ် ယတခွါဂဲၤဆၢထၢၣ်ဒီး လၢဘီချိဟီၣ်ကဝီၤအဆၢကတီၢ်န့ၣ်န့ၣ် တၢ်လီၢ်ဝဲန့ၣ် မတၤတဂၤမးဟိဝးဂဲၤဆၢထၢၣ်ဒီးတဘူၣ်နီတဂၤဂၤဘၣ်. တၢ်လီၢ်ဖဲဆၢကတီၢ်အခါဖဲန့ၣ်န့ၣ် သုးခိၣ်ဘံဝ့အနီၢ်ကစၢ်ဒၣ်ဝဲန့ၣ် တဲသကိးဘၣ်က့ၤတၢ်ဒီးယၤအါကတၢၢ်လီၤ. ဒီးမ့ၢ်ပှၤတဂၤလၢအကအၢၣ်လီၤတူၢ်လိာ်ဝဲဒၣ် ယတခွါအတၢ်ကဂဲၤဆၢထၢၣ်တဘျီညါန့ၣ် ကအၢၣ်လီၤတူၢ်လိာ်ဝဲဒၣ် လၢကဟ့ၣ်ဝဲတၢ်ပျဲလၢကတီခိၣ်ရိၣ်မဲဝဲဖဲန့ၣ် နာ်က့လၢခံဃီဒီး လၢကျဲလၢပနၢ်တပၢၢ်ဘၣ်လၢ ဘၣ်ထွဲဘၣ်ဃးလိာ်သးခိၣ်နၢ်လၢတၢ်ဖီခိၣ်သ့ၣ်တဖၣ်တၢ်ရဲၣ်တၢ်ကျဲၤဃီန့ၣ် တူၢ်လိာ်ဝဲတသ့ဘၣ်. လၢတူၢ်လိာ်ဝဲတသ့ဘၣ်အဖီခိၣ်န့ၣ် ဝံၤအလီၢ်ခံမး ယခွါန့ၣ်ဟဲက့ၤ န့ၢ်ဒၣ်က့ၤတၢ်ဆဲးကျၢဆဲးကျိးဒီး ပဖီၣ်လီၤစုမၤသကိးဘၣ်က့ၤတၢ်ဒီးသုးခိၣ်အဲၣ်ခွံ, ပဆဲးကျၢဆဲးကျိးလီၤက့ၤသးဒီးသုးခိၣ်အဲၣ်ခွံန့ၣ်မးဒီး တၢ်ဂ့ၢ်တၢ်ကျိၤန့ၣ် ကးဒီး မူဒီးဒိဒီးလဲၤထီၣ်လဲၤထီဒုးတၢ်လဲၤခဲခဲအံၤန့ၣ်လီၤ. လၢတၢ်ဂ့ၢ်ဝဲအဃိဒီး ယသးအိၣ်ကွဲမုာ်မးဒၣ်က့ၤ သုးခိၣ်ဘံဝ့မ့ၢ်ဂ့ၤ, သုးခိၣ်ဒါဒါမ့ၢ်ဂ့ၤ, ဒီးသုးခိၣ်ကၠီၤထိမ့ၢ်ဂ့ၤ, ဒီးကယဲၢ်မ့ၢ်ပှၤလၢအဂဲၤဆၢထၢၣ်ထီၣ်လၢသုးက့လွံၢ်လၢဖီၣ်တၢ်စုကဝဲၤလၢစံးလီၤသးလၢမၤတၢ်လၢအပှၤကလုာ်ဂီၢ်ကိးဂၤဒဲးန့ၣ် ပသုတဘၣ်သံခဲလၢမုၢ်ကျိၤဝဲၤကွာ်အဂီၢ်တဂ့ၤ, ပသုတဘၣ်တူၢ်ဆါသးလၢ ဒုၣ်ဒါသ့ၣ်တဖၣ်အဂီၢ်တဂ့ၤ, ပသုတဘၣ်လုၢ်ထီၣ်ခဲသးလၢ သံခဲန့ၣ်လၢဒုၣ်ဒါသ့ၣ်တဖၣ်အဂီၢ်တဂ့ၤန့ၣ်, ယသးအိၣ်ကွဲမုာ်ဘၣ်ဒၣ်က့ၤ သုးခိၣ်ဘံဝ့မ့ၢ်ဂ့ၤ, သုးခိၣ်ဒါဒါမ့ၢ်ဂ့ၤ, သုးခိၣ်ကၠီၤထိမ့ၢ်ဂ့ၤ, တဂၤဂ့ၤတဂၤဂ့ၤ, တနီၤဒ်ယကိးအမံၤဘၣ်အိၣ်, တနီၤဒ်ယကိးအမံၤတဘၣ်ဘၣ်. ပကွဲမုာ်ဘၣ်က့ၤလိာ်သး, ပမ့ၢ်ဒၣ်ဒီပုၢ်ဒီဝဲၢ်လီၤ. ပဃ့ကညးလိာ်သး, ပကပျၢ်သကိးလိာ်သး, တၢ်ကမၣ်ဂၤစဲးဂၤစဲး ပကဆီၣ်လီၤက့ၤလိာ်သးဒီး ပက အခီပညီန့ၣ် ဟဲက့ၤပာ်ဖှိၣ်ထီၣ်က့ၤသးဒီး KTLA နာ်က့ဒီး အဝဲတၢ်လၢသုးခိၣ်နၢၤဒါန့ၣ် အဝဲအတၢ်ထံၣ်တဖုလၢအပှၤကလုာ်အဖီခိၣ်ဘၣ်, အတၢ်ထံၣ်တဖုလၢအခိၣ်အနၢ်သ့ၣ်တဖၣ်အဖီခိၣ်ဘၣ်. ပမ့ၢ်ဆဲးကျၢဆဲးကျိးက့ၤလိာ်သးဒီး ဟဲက့ၤပာ်ဖှိၣ်မၤသကိးက့ၤဒီးသုးခိၣ်နၢၤဒါန့ၣ် ဒ်ပကြၢးဝဲဘၣ်ဝဲဒီးပလီၢ်ပလၤအသိးန့ၣ် သုးခိၣ်နၢၤဒါ အဝဲဆီလီၤပာ်လီၤ ဟ့ၣ်ဝဲလီၢ်လၤ ဟ့ၣ်ဝဲမူဒါသ့ဒၣ်ခီလီၤ. ယအဲၣ်ဒိးတဲ နၢ်ဟူဘၣ် ယပှၤကလုာ်လၢဖီၣ်တၢ်စုကဝဲၤလၢသုးက့လွံၢ်သ့ၣ်တဖၣ်န့ၣ် ပသုတထီဒုၣ်ထီဒါလိာ်သးတဂ့ၤဒီး ပသုတကဲထီၣ်ဝဲဒုၣ်ဒါအပှၤတဂ့ၤန့ၣ် မ့ၢ်ဒၣ်ယတၢ်ကတိၤမၤလီၤထွဲဘၣ် ယပှၤကလုာ်ဖီၣ်တၢ်စုကဝဲၤလၢသုးက့လွံၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ခဲခဲအံၤန့ၣ် လၢသုးခိၣ်အဲၣ်ခွံတကပၤန့ၣ် အဒိန့ၣ် ပှၤလၢအဖီၣ်တၢ်စုကဝဲၤသ့ၣ်တဖၣ် KNDO မ့ၢ်ဂ့ၤ KNLA မ့ၢ်ဂ့ၤ မ့ၢ်လီၤဘၣ်လၢတၢ်ကီတၢ်ခဲဒ်သိးဒီး မ့ၢ်ကွၢ်ဆၢၣ်မဲာ်ဘၣ်ဒီး တၢ်ဒုးတၢ်ယၤမ့ၢ်ဆူၣ်န့ၣ် မ့ၢ်ဃ့ဒီးတၢ်မၤစၢၤလၢသုးခိၣ်အဲၣ်ခွံအအိၣ်န့ၣ် သုးခိၣ်အဲၣ်ခွံန့ၣ် အပုၢ်အဝဲၢ်လၢတရၢၢ်ဝဲဘၣ် လၢတတိစၢၤမၤစၢၤဝဲဘၣ်န့ၣ်အိၣ်ဘၣ်. လၢတၢ်န့ၣ်အဃိဒီး ယဃ့ကညးဃ့ဝံသးစူၤဘၣ်က့ၤ သုးခိၣ်ဒါဒါမ့ၢ်ဂ့ၤ, သုးခိၣ်ဘံၣ်ဝ့မ့ၢ်ဂ့ၤ, ဒီး သုးခိၣ်ကၠီၤထိမ့ၢ်ဂ့ၤ, ဘၣ်ဃးဒီးတၢ်ဂ့ၢ်ကီကဲထီၣ်လၢ သုးက့လွံၢ်အဟီၣ်ကဝီၤပူၤန့ၣ် တၢ်လၢပကဘၣ်နၢ်ပၢၢ်အီၤန့ၣ် မ့ၢ်ဒၣ်ဒုၣ်ဒါအတၢ်ရဲၣ်တၢ်ကျဲၤ တၢ်တၢတခါ, တၢ်ခံခါတခါန့ၣ် မ့ၢ်ဒၣ်ခိၣ်နၢ်သ့ၣ်တဖၣ်လၢအမၤသကိးဒီးဒုၣ်ဒါ, မ့ၢ်ဒၣ်ခိၣ်နၢ်သ့ၣ်တဖၣ်လၢအမၤကတၢၢ်ကွံာ်တၢ်ပၢၢ်ဆၢန့ၣ် အတၢ်ဒုးအိၣ်ထီၣ်တၢ်ဂ့ၢ်ကီလီၤ. ဘၣ်မနုၤအဃိလဲၣ် အဝဲသ့ၣ်မၤကတၢၢ်ကွံာ်တၢ်ပၢၢ်ဆၢလံ ပှၤဖီၣ်တၢ်စုကဝဲၤဒ်သိးဒီးသုးခိၣ်အဲၣ်ခွံသ့ၣ်န့ၣ် မ့ၢ်ဂဲၤဆၢထၢၣ်ဒီးမ့ၢ်အိၣ်ဒ်န့ၣ် တၢ်ပၢၢ်ဆၢကတၢၢ်တန့ၢ်ဘၣ်, ဒီးအဝဲသ့ၣ်အတၢ်ရဲၣ်တၢ်ကျဲၤန့ၣ် အဆင်တပြေဘၣ်, အဝဲသ့ၣ်အတၢ်ရဲၣ်တၢ်ကျဲၤန့ၣ် တအောင်မြင်န့ၢ်အဝဲသ့ၣ်ဘၣ်အဃိဒီး သူအီၤကဒါက့ၤဝဲဒၣ် ပှၤလၢအဒ်သိးဒီးသုးခိၣ်ဘံၣ်ဝ့သ့ၣ် သုးခိၣ်ဒါဒါသ့ၣ် သုးခိၣ်ကၠီၤထိသ့ၣ် လၢတၢ်န့ၣ်အဃိဒီး သုမ့ၢ်ဒၣ်ဒီပုၢ်ဒီဝဲၢ်လီၤ. သုကပလီၢ် သုကပာ်သူၣ်ပာ်သးဒီး ဟဲက့ၤပာ်ဖှိၣ်မၤသကိးက့ၤဒီး ဆဲးကျၢဆဲးကျိးလီၤက့ၤသးဒီး ဃ့ပျၢ်လီၤက့ၤသးတၢ်ကမၣ်ဒီး ပကလဲၤဃီၤသကိးဆူပတၢ်မၤနၢၤအဖီတၢၣ် လိၤလိၤဆူတၢ်ကမၤနၢၤက့ၤကညီအကီၢ် ကညီအတၢ်သဘျ့ ကညီအတၢ်ခွဲးတၢ်ယာ်န့ၣ် မ့ၢ်ဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါ ဒီးကွဲမုာ်ဘၣ်က့ၤဒီး လၢတကတီၢ်ညါ တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးတၢ်ဂ့ၢ်သၢခါလၢ တၢ်တၢတခါန့ၣ် ပခိၣ်ပနၢ် KNU ခိၣ်နၢ် ဒီး KNLA အခိၣ်နၢ် ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲလၢပယီၤသုးဃ့ထီၣ်ဝဲဒၣ် တၢ်ကပတုာ်ကွံာ်တၢ်ခး ဒီးတၢ်ခံခါတခါန့ၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤအပဒိၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပယီၤသုးမီၤစိရိၤမ့ၢ်ဃ့ဒီး မ့ၢ်ဃ့သကွံာ်ကညးထဲလဲၣ်ထဲလဲၣ်သနာ်က့န့ၣ် မ့မ့ၢ် KTLA န့ၣ် အတၢ်ဖံးတၢ်မၤအိၣ်ဒီးကဆဲးလဲၤဒၣ်ဝဲရုၢ်ရုၢ်လီၤ. ဒီးတၢ်သၢတခါတခါန့ၣ် ပလီၤဆီဆီဒီးလၢသုးက့လွံၢ်ပူၤ ပှၤလၢအဖီၣ်တၢ်စုကဝဲၤလၢတၢ်ဘၣ်ဂ့ၢ်ဂီၢ်အိၣ်ထီၣ်ဝဲဒၣ်လၢ KTLA ဒီး KNLA ဒီး KNDO အဘၢၣ်စၢၤသ့ၣ်တဖၣ်န့ၣ် ပကနၢ်ပၢၢ်လီၤက့ၤသးဒီး ပကပျၢ်လီၤက့ၤသးတၢ်ကမၣ်ဒီး ဟဲက့ၤပာ်ဖှိၣ်ထီၣ်က့ၤလိာ်သးဒီး ပကလဲၤသကိးဃူဃူဆူတၢ်မၤန့ၢ်က့ၤကညီအကီၢ် ကညီအထံအကီၢ်န့ၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. ယွၤကဆိၣ်ဂ့ၤက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါကိးဂၤဒဲး မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.